မဆါအံၤ ကၠူၤလဲၤလါထီၣ်အသီ 20 တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠးဝတံၣ်ကီၢ်ဆၣ် democracy ဘၣ်ဘျုး ကညီသုးမုၢ်ဒိၣ် DKBA ပှၤသုးဖိပၢတၢ်လီၢ်ကဝီၤလၢကၠီၣ်ခဲလီၢ်ကဝီၤအကိးညါပူၤန့ၣ် ကၠူၤလဲၤလါထီၣ် 17 သီမုၢ်နၤခီအဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်လီၤတဲာ်လၢတရူး ကၠါဖၠး လီအီၣ်ကျိၣ်လီအီၣ်စ့တၢ်လီၢ်ကဝီၤကိးညါပူၤဘၣ်ဒိအဃိ လီၢ်ကဝီၤ ပှၤအိၣ်တၢ်ဖိတနီၤဘၣ်ဒိဘၣ်ထံးဒီးအသံအိၣ်န့ၣ်လီၤ. ကၠူၤလဲၤလါထီၣ် 18 သီအနံၤ KNLA သုးပာ်ဖှိၣ်ပှၤသုးဖိသ့ၣ်တဖၣ် ဂဲၤဃုာ်ဖဲမ့ၢ်လဲၣ်ပၣ် ဖလူကၠီၣ်တီၣ် ပလဲးတၢ်လုၢ်ခိၣ်တၢ်လီၢ်ကဝီၤသ့ၣ်တဖၣ်န့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် မုၢ်နၤမုၢ်ဆါသနာ်က့လီၢ်ကဝီၤတခီပၤ အပှၤသုးဖိသ့ၣ်တဖၣ်ဘၣ်ဒိဘၣ်ထံးအသံအိၣ်အါအဃိ က့ၤဂုာ်ကွံာ်အသးန့ၣ်လီၤ. ဖဲန့ၣ်အဆၢကတီၢ် သုးမီၤစိရိၤပှၤသုးဖိဘၣ်မူဘၣ်ဒါသ့ၣ်တဖၣ်ဒီး DKBA ဘၣ်မူဘၣ်ဒါသ့ၣ်တဖၣ် အဝဲသ့ၣ်ထံၣ်လီၤအသးအဆၢကတီၢ်န့ၣ် DKBA ပၢတၢ်လီၢ်ကဝီၤကိးညါပူၤ တရူးဟဲလီအီၣ်ကျိၣ်လီအီၣ်စ့ကၠါဖၠးတၢ်လီၢ်ကဝီၤန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ တရူးအထံဖိကီၢ်ဖိတနီၤဒီးပှၤမၤတၢ်ဖိတနီၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. ကၠူၤလဲၤလါထီၣ် 17 သီအနံၤဒီးတုၤလၢကၠူၤလဲၤလါထီၣ် 19 သီအနံၤ မုၢ်နၤခီ 12 နၣ်ရံၣ်ဆၢကတီၢ် 3 သီအတီၢ်ပူၤ သုးမီၤစိရိၤပှၤသုးဖိ ဟဲတ့ၢ်လီၤမ့ၣ်ပိၢ်အဃိ လီၤတဲာ်ဖဲတရူးကၠါဖၠးမၤတၢ်လီၢ်ကဝီၤအကိးညါပူၤတနီၤပိၢ်ဖးထီၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢကရၢနံၣ်ကီၢ်စဲၣ် ဒံၣ်မီဆိကီၢ်ဆၣ် ဒီငါခၣ်အသဝီကိးညါပူၤ ကၠူၤလဲၤလါထီၣ် 18 သီ ဟါခီ 5 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိဒီး PDF 1109 သုးရ့ၣ်အပှၤသုးဖိ ကဆူးတၢ်ထူၣ်ကဲထီၣ်ဒီး PDF 1109 သုးရ့ၣ်အပှၤသုးဖိ ဖိသၣ်ဒီး ဝ့ၢ်သ့ၣ်ခံဂၤန့ၣ် လီၤတၢ်ဒုးအိၣ်န့ၣ်လီၤ. ကၠူၤလဲၤလါထီၣ် 19 သီ ဂီၤခီနၣ်ရံၣ် 10 ဆၢကတီၢ် တၢ်ဒုးက့ၤကဲထီၣ်အိၣ်ဒီး တၢ်ဒုးအတီၢ်ပူၤန့ၣ် ကရၢနံၣ်အသုးမုၢ် KA အပှၤသုးဖိလီၤတၢ်ဒုးသၢဂၤအိၣ်န့ၣ်လီၤ. ဒီနၣ်ခၣ်အသဝီန့ၣ် 2025 နံၣ် သုးမီၤစိရိၤ ကလၢၢ်အဆၢကတီၢ် သုးမီၤစိရိၤပှၤသုးဖိတခီပၤ အဝဲသ့ၣ်က့ၤစံးတၢ်စိတၢ်ကမီၤန့ၣ်ဒီး ခဲအံၤဆၢကတီၢ်ပာ်လီၤဃာ်အပှၤသုးဖိသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် တၢ်ကိၢ်ကီၢ်ဆၣ် မအံၤအဝ့ၢ် သံတွဲအဝ့ၢ်ဒီး ပိာ်နါကၠိကီၢ်ဆၣ်သဝီသ့ၣ်တဖၣ်အကိးညါပူၤ ကၠူၤလဲၤလါထီၣ် 19 သီ ဂီၤခီ 11 နၣ်ရံၣ်ဆၢကတီၢ် တသီဟီၣ်တီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသံကွံာ်ခဲလၢာ်ခဲဆ့ယဲၢ်ဂၤဒီး ဖိသၣ်ဒီးသီခါဒီး လီၢ်ကဝီၤဖိခဲလၢာ်ခဲဆ့ 29 ဂၤန့ၣ် ဘၣ်ဒိဘၣ်ထံးနးနးအိၣ်န့ၣ်လီၤ. ဖဲရခၢၣ်ကီၢ်စဲၣ် သံတွဲအဝ့ၢ်ဖီခိၣ် AA ပှၤသုးဖိပၢတၢ်လီၢ်ကဝီၤ ဖဲနီၣ်ဂံၢ်ခံကဝီၤ ပလဲးတၢ်လီၢ်ကဝီၤ သရၣ်ရူအမုၢ်လီၤနုာ် သရၣ်ရူအမုၢ်ဟဲထီၣ် တၢ်စးနးပၣ်တံၣ်အရူကပိာ်ကပၤန့ၣ် ကၠူၤလဲၤလါထီၣ် 19 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုး jet fighter သၢစိဟဲတ့ၢ်လီၤမ့ၣ်ပိၢ်လွံၢ်ဖျၢၣ်ဒီး လီၢ်ကဝီၤဖိသ့ၣ်တဖၣ်ဘၣ်ဒိဘၣ်ထံးဒီးအသံအိၣ်န့ၣ်လီၤ. ရခၢၣ်ကီၢ်စဲၣ် မၠၣ်အူအဝ့ၢ်ဒီးကၠီၣ်တီၣ်အဝ့ၢ်ဖီခိၣ်န့ၣ် လၢမဆါ ကၠူၤလဲၤလါထီၣ်အသီ 20 မုၢ်ဃ့ၢ်လီၤ 2 နၣ်ရံၣ် 15 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဖျၢၣ် 10 ဒီး လီၢ်ကဝီၤဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်ဃုာ်လၢတၢ်ပူၤကိးညါပူၤဒီး တနီၤန့ၣ်ဘၣ်ထီၣ်ထီၣ်ဃ့လၢ တၢ်ပူၤဖျဲးတၢ်လီၢ်ကဝီၤတခီပၤအိၣ်န့ၣ်လီၤ. ရခၢၣ်ကီၢ်စဲၣ် အရခသုးမုၢ် AA ပၢတၢ်လီၢ်ကဝီၤလၢပိာ်နါကၠိကီၢ်ဆၣ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိတခီပၤ အဝဲသ့ၣ်ကစၢၢ်မၤနၢၤဝဲအဂီၢ် အသုးကျိၤသ့ၣ်တဖၣ်ဟဲထီၣ်ဒီး ထးသိလ့ၣ်သ့ၣ်တဖၣ် အိၣ်ဝဲလၢစံတွ့ အဝ့ၢ်ဒီးတုၤဖဲမ့ၢ်ဆါအတိၤကပိာ်ကပၤတုၤဆၢကတီၢ်န့ၣ် AA ပှၤသုးဖိသ့ၣ်တဖၣ်အတၢ်ခိးဒုးအီၤဒီးတၢ်ဒုးကဲထီၣ်ဒီး တၢ်ဒုးဆူၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် KNU သုးက့လွံၢ်ပၢလီၢ်ကဝီၤ မ့ၢ်ဒဝဲၢ်ကီၢ်ရ့ၣ် ပိာ်ပၠ့ကီၢ်ဆၣ်န့ၣ် ကၠူၤလဲၤလါထီၣ်အသီ 20 မဆါ မုၢ်ဃ့ၢ်လီၤ 3 နၣ်ရံၣ်ဘျဲၣ်ဆၢကတီၢ် လ့ၣ်ညါအသဝီဖုကရၢသဝီတဖျၢၣ်အကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဖျၢၣ်ဒီး ခးလီၤဒၣ်လၢစဲးလဲၣ်သ့ၣ်တဖၣ်အဃိ လီၢ်ကဝီၤဖိဘၣ်ဒိဘၣ်ထံးအိၣ်တဂၤဒီး သဲးကျီၣ်တကျီဒီး ဝၤဆါတၢ်လီၢ်ကဝီၤခံဖျၢၣ်, တၢ်သိၣ်လိကၠိတၢ်လီၢ်ကဝီၤခံဖျၢၣ်ဒီး phone တဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.